ဂီၤနံၤဟါနၤလၢအဂ့ၤ ကဒီးကွၢ်ဒဲး ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ဖိကိးဂၤ, တနံၤအံၤ လါကၠိထီၣ်ကဒီး 29 သီနီၤ, 6 လါ 2026, ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, တနံၤအံၤ ယကဟဲပာ်ဖျါ တဲဒုးသ့ၣ်ညါက့ၤနသုကဒီးလၢတၢ်ကစီၣ်ဖိတယုၢ်နီၤ, တၢ်ကစီၣ်ဖိလၢအမ့ၢ်ဝဲ လၢ DKBA တၢ်ပၢဟီၣ်ကဝီၤတဆီ ပှၤထံဂုၤကီၢ်ဂၤ ကၠါဖၠၣ်ပှၤမၤတၢ်ဖိ 13 ဂၤ ဟ့ၣ်ဖျိထီၣ်ကွံာ်ဝဲ လၢကီၢ်ကၠီၣ်တဲၣ်တကပၤအဂ့ၢ်အတၢ်ကစီၣ်ဖိန့ၣ်လီၤ. ကဲဒီပုၢ်ဒီဝဲၢ် ခဲအံၤ ယကလဲၤပာ်ဖျါ တဲဒုးသ့ၣ်ညါက့ၤနသုလၢတၢ်ကစီၣ်ဖိတယုၢ်အံၤန့ၣ်လီၤ. လါကၠိ 29 သီနီၤ, 2026 နီၤ, တၢ်ကစီၣ်ဖိစံးဝဲဒၣ်နီၤ, လၢကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ ဖိဖြၣ်ကီၢ်ဆၣ် လၢအိၣ်တခီတဝၣ်ဒီး KNU ဒူပျၤယၤကီၢ်ရ့ၣ် သုးက့ 6 ရၤမတံကီၢ်ဆၣ် တီနီၣ်မုၢ်ထီၣ် တၢ်ဘၣ်ဘျုး ဒံၣ်မိၣ်ကရ့ၣ်စံ ကညီသုးမုၢ်ဒိၣ် DKBA တၢ်ပၢဟီၣ်ကဝီၤပူၤအံၤနီၤ, ဖဲတနံၤအံၤ လါယူၤထီၣ်ဝဲ 29 သီအံၤန့ၣ်နီၤ, ထံဂုၤကီၢ်ဂၤ ကၠါဖၠၣ်ပှၤမၤတၢ်ဖိ 13 ဂၤ ဟဲက့ၤဃ့ၢ်ဖျိထီၣ်ကွံာ်ဝဲလၢ ကီၢ်ကၠီၣ်တဲၣ်တကပၤအိၣ်ဝဲအဂ့ၢ်န့ၣ်နီၤ, ယိၤတၢ်ကစီၣ်လၢမ့ၢ်ဝဲထဲ PBS တၢ်ကစီၣ်သန့ထုးထီၣ်ပာ်ဖျါဝဲအသိးန့ၣ် သ့ၣ်ညါဘၣ်အီၤန့ၣ်လီၤ. ထံဂုၤကီၢ်ဂၤ ကၠါဖၠၣ်ပှၤမၤတၢ်ဖိဒီး 13 ဂၤလၢအဃ့ၢ်ဖျိထီၣ်အံၤတဖၣ်မ့ၢ်ဝဲ ထံဂုၤကီၢ်ဂၤ နွံဘ့ၣ်အထံဖိကီၢ်ဖိဒီးလၢန့ၣ်အမဲာ်ညါ, ပှၤသ့ၣ်တဖၣ်အံၤ ဘၣ်တၢ်ကိးဒံးအဝဲသ့ၣ်လၢတၢ်ဖံးတၢ်မၤအပူၤတကးဒံးဘၣ်, ဘၣ်တၢ်မၤဒၢၣ်မၤဆါမၤပယွဲ တ့ဃာ်ဝဲအသ့ၣ်အိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလၢထံဂုၤကီၢ်ဂၤကၠါဖၠၣ် အတၢ်ဟဲစံၣ်ဖျိးထီၣ်ဘျီဝဲအံၤတဖၣ်အကျါ ပၣ်ဃုာ်ဝဲဒီး ပိာ်မုၣ်စးကိးဂၤအဂ့ၢ်န့ၣ် တၢ်ကစီၣ် တၢ်ဂီၤတၢ်ပာ်ဖျါပူၤအသိးန့ၣ် သ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. လၢတကီၢ်ခါခဲအံၤ ထံဂုၤကီၢ်ဂၤ ကၠါဖၠၣ် ပှၤမၤတၢ်ဖိသ့ၣ်တဖၣ်အံၤ ကၠီၣ်တဲၣ်ပှၤဘၣ်မူဘၣ်ဒါ ပၢဃာ်ဝဲဒီးပှၤသ့ၣ်တဖၣ်အံၤ ဘၣ်တၢ်ကူၣ်လဲၤမၤကၤ ဘၣ်တၢ်မၤဆါအီၤအဂ့ၢ်န့ၣ် ကၠီၣ်တဲၣ်လီၢ်ကဝီၤ ဂံၢ်ခီၣ်ထံးတၢ်ကရၢကရိ လၢအဟူးဂဲၤ ဘၣ်ဃးတၢ်ဂ့ၢ်အံၤသ့ၣ်တဖၣ် ပာ်ဂၢၢ်ပာ်ကျၢၤဒီးစံးဝဲဒၣ်အဂ့ၢ်န့ၣ် သ့ၣ်ညါဘၣ်အီၤန့ၣ်လီၤ. လၢတၢ်န့ၣ်အဃိသတးန့ၣ် တဲဝဲဒၣ် ပှၤသ့ၣ်တဖၣ်အံၤ ဒ်ထံဂုၤကီၢ်ဂၤတၢ်သိၣ်တၢ်သီအိၣ်ဝဲအသိး မီၢ်သီဝဲၤဒၢးဘၣ်ထွဲဒီးတၢ်ကရၢကရိ ဘၣ်ထွဲတဖၣ်ကပာ်ဖှိၣ်ထီၣ်သးအဃိ ကဃိထံသမံသမိးဝဲအဂ့ၢ်န့ၣ် ဂံၢ်ခီၣ်ထံးတၢ်ကရၢကရိတဖၣ်ဃ့ထီၣ်ဝဲဒၣ် ဒီးပာ်ဖျါထီၣ်ဝဲဒၣ်န့ၣ်လီၤ. ထံဂုၤကီၢ်ဂၤ ကၠါဖၠၣ်ပှၤမၤတၢ်ဖိ လၢအဃ့ၢ်ဖျိးထီၣ်ခဲအံၤတဖၣ် ခီဖျိ အိၣ်ဃ့ထီၣ်ဝဲလၢ DKBA တၢ်ပၢဟီၣ်ကဝီၤပူၤအံၤအဃိ ဒ်သိးကသ့ၣ်ညါဘၣ်တၢ်အိၣ်သးလီၤတံၢ်လီၤဆဲးအဂီၢ် တၢ်ဂုာ်ကျဲးစၢးနီၤ ဆဲးကျိးဒီးကဃုထံနီၤ သ့ၣ်ညါအါထီၣ်ဝဲအဂ့ၢ်န့ၣ် ယိၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ဘၣ်ဆၣ်တချုးတၢ်ကဲထီၣ်သးအံၤဘၣ်, ဘၣ်ဃးကၠါဖၠၣ်တၢ်ဖံးတၢ်မၤတၢ်ဂ့ၢ်အံၤအပူၤကွံာ် လါယူၤ 22 သီအနံၤ လၢဂီၤလ့ၤဒီး ကၠီၣ်ခဲး DKBA ဟီၣ်ကဝီၤအပူၤ ထံဂုၤကီၢ်ဂၤကၠါဖၠၣ် ပှၤမၤတၢ်ဖိအဂၤ 5000 ဘျဲၣ် အိၣ်ကတာ်ထီၣ်ဒံးအသးဒီး ဒ်န့ၣ်အသိး ပှၤသ့ၣ်တဖၣ်အံၤ လိၣ်ဘၣ်ဝဲ တၢ်လၢကလဲၤမၤထူၣ်ဖျဲးထီၣ်ဝဲ အဝဲသ့ၣ်အဂ့ၢ်န့ၣ် CSNU နီၤ HTV ဂံၢ်ခီၣ်ထံးတၢ်ကရၢကရိထုးထီၣ်ပာ်ဖျါဃာ်ဒီး ပာ်ဖျါတ့ၢ်ဝဲ အိၣ်ဒံးဝဲဒၣ်အဂ့ၢ်န့ၣ် တၢ်သ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ဘၣ်ဃးဒီးတၢ်ကစီၣ်ဖိတယုၢ်ဒုးနီၤ ကအိၣ်ဒၣ်ထဲန့ၣ်လီၤ. ဒီပုၢ်ဒီဝဲၢ်တံၤဖိသကိးဖိကိးဂၤ တၢ်ဘျုး.